ဒီပုၢ်ဒီဝဲၢ်မုၢ်ကီးဒီး ယတဲတၢ်လဲၤတစဲးဖိလံနီၤ, ဒီးတၢ်ကီတၢ်ခဲဟဲကဲထီၣ်သးတစဲးဖိနီၤ, ဃ့ကညးဘၣ်သု, တၢ်ဘၣ်မနုၤဃိလဲၣ်ဒီး ပတဲတၢ်ဒ် ပတဲလၢတၢ်သူၣ်အိၣ်သးအိၣ်ဒီးတၢ် ကဲထီၣ်သးတဘျီခီၣ်ဒီး ပဘၣ်ခွဲးလိာ်ဝံသးစူၤလီၤပသးနီၤ. တၢ်ဂ့ၢ်မိၢ်ပှၢ်လၢယအဲၣ်ဒိးကတိၤခဲန့ၣ် မ့ၢ်ဒၣ်တၢ်လၢပအဲၣ်ဒိးဟ့ၣ်ကိၣ်ဟ့ၣ်ဖး ဒီးတၢ်ဟ့ၣ်တၢ် ပကတဲလၢတၢ်ဟ့ၣ်တၢ်သ့ၣ်ညါတၢ်ပၢၢ်န့ၣ် မ့ၢ်စ့ၢ်ကီးနီၤ. တမ့ၢ်လၢတၢ်ထံၣ်ဆံးဒီပုၢ်ဒီဝဲၢ်သ့ၣ်တဖၣ်ဘၣ်, ဒီးတမ့ၢ်လၢတၢ်ဆိကမိၣ်ကမၣ်ဒီပုၢ်ဒီဝဲၢ်သ့ၣ်တဖၣ်ဘၣ်, မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤတၢ်သ့ၣ်ညါနၢ်ပၢၢ်လီၤနီၤ. ခဲန့ၣ် တၢ်လၢယအဲၣ်ဒိးကတိၤဃီန့ၣ် မ့ၢ်ဒၣ်မနုၤလဲၣ်န့ၣ် ခဲအံၤပထံၣ်ဘၣ်လၢ ပယီၤ ဒီး BGF လၢအဟူးဂဲၤဝဲဒၣ်လၢ သုးက့ယဲၢ်အပူၤ, ဒီးကဘီယူၤမ့ၢ်ဂ့ၤ ဟူးဂဲၤ ခီပညီဝဲန့ၣ် တၢ်ပဲာ်ဖးနီၤဖးတမ့ၢ်ဘၣ် အိၣ်လၢတၢ်ဟ့ၣ်ကူၣ်ဟ့ၣ်ဖးဝဲဒၣ် ဆူဒီပုၢ်ဒီဝဲၢ်သ့ၣ်တဖၣ်အအိၣ် ဒ်သိးယတဲမ့ၢ်ကီးတဘျီ ကတီၤဃာ်သုသးလၢတၢ်အီၣ်တၢ်အီ လၢဘၣ်ဃးဒီးတၢ်ဃံသံၣ်ဃာ်သံ, ဘၣ်မနုၤဃိလၢယအဲၣ်ဒိးကတိၤဒ်န့ၣ်လဲၣ်, ခီဖျိလၢ ဒီပုၢ်ဒီဝဲၢ်လၢအအိၣ်လၢကစၢၢ်ခိၣ်ကလိကလါသ့ၣ်တဖၣ်တနံၤ ဒ်သိးပတၢ်လဲၤခီဖျိဘၣ်တ့ၢ်လံအပူၤကွံာ်အသိး, ဒီးတမ့ၢ်တၢ်လီၤဆီထဲန့ၣ်ဘၣ်, ကတၢ်ပိာ်ထွဲအခံဘၣ်သ့ၣ်သ့ၣ်ကဟဲကဲထီၣ်ဘၣ်ဃုာ်အသး ကတီၤဃာ်သုသးလၢ တၢ်အီၣ်ဃံသံၣ်ဃာ်သံ ဒ်သိးယတဲမ့ၢ်ကီး, တၢ်အီၣ်ဃံသံၣ်ဃာ်သံဒ်ပစံးတၢ်အသိး မ့ၢ်တၢ်မနုၤသ့ၣ်တဖၣ်လဲၣ်. အဃိယအဲၣ်ဒိးတဲလၢ ယအဲၣ်ဒိးဟ့ၣ်ကူၣ်ဟ့ၣ်ဖးဒ်အံၤ, တၢ်အီၣ်ဃံသံၣ်ဃာ်သံဒ်အမ့ၢ်ဝဲဒၣ် မၤကမူၣ်ဃာ်ဆိဘုကမူၣ်, ခံ မၤကမူၣ်ဃာ်ဝဲ တၢ်တံၢ်တၢ်ဘိဒ်ပစံးတၢ်အသိး ခုၣ်တံၢ်နွဲၣ်တံၢ်ဘီက့ၣ်တံၢ်သ့ၣ်တဖၣ်အကမူၣ်, သၢ တၢ်ဖံးတၢ်ညၣ်အကမူၣ်, တၢ်ဖံးတၢ်ညၣ်အကမူၣ်စံးတၢ်န့ၣ် ပအဲၣ်ဒိးတဲလၢ န့ၣ်မ့ၢ် ကၢ်သိး ကျီၢ်ညၣ်သ့ၣ်မ့ၢ် တၢ်ညၣ်လၢအလုၢ်ဒိၣ်ပှ့ၤ တမ့ၢ်လၢအလုၢ်ဒိၣ်ပှ့ၤ ခီပညီလၢတၢ်လီၢ်သ့ၣ်တဖၣ်န့ၣ် အီၤဒီး အိၣ်အါမးမ့ၢ်နီၤ. ဒ့ဖိညၣ်ဖိသ့ၣ်တဖၣ်အကမူၣ်, ဒီးလွံၢ်အီၤန့ၣ်န့ၣ် ယအဲၣ်ဒိးတဲလၢ မၤကမူၣ်ဃာ်စ့ၢ်ကီးတၢ်ဒိးတၢ်လၣ် ဒီးလိဃ့စ့ၢ်ကီးမၤန့ၢ်အကမူၣ်နီၤ. ဘၣ်မနုၤဃိလၢယအဲၣ်ဒိးကတိၤဒ်န့ၣ်လဲၣ်. တၢ ပမိၢ်ပှၢ်လိၣ်ဘၣ်ဝဲဒၣ်စ့ၢ်ကီး တၢ်အီၣ်လၢ carbohydrate, carbohydrate အကျါ ပကထံၣ်ဘၣ်လၢအိၣ်ဝဲဒၣ်ခုၣ်တံၢ်နွဲၣ်တံၢ်အကျါ, ဒီးဟုဘ့ၣ်ဟုသးအကျါ, ဒီး protein လိၣ်ဘၣ်စ့ၢ်ကီးဝဲဒၣ်တၢ်ဖံးတၢ်ညၣ်အဒၣ်, ဒီးအိၣ်စ့ၢ်ကီးဝဲလၢတၢ်ဖံးတၢ်ညၣ်သ့ၣ်တဖၣ်အကျါ, vitamin အိၣ်ဝဲဒၣ်စ့ၢ်ကီးလၢ န့ၣ်မ့ၢ် တၢ်ဒိးတၢ်လၣ်အကျါ, ဒီးအဃိန့ၣ် မၤကမူၣ်စ့ၢ်ကီး မၤဃ့စ့ၢ်ကီး တၢ်ဒိးတၢ်လၣ်သ့ၣ်တဖၣ် မၤဃ့တၢ်ဖံးတၢ်ညၣ်သ့ၣ်တဖၣ် မၤဃ့စ့ၢ်ကီး ဘုသ့ၣ်တဖၣ်ဒီးမၤကမူၣ်ဃာ်အီၤ, ဝံၤန့ၣ် ယအဲၣ်ဒိးဟဲကိးလၢ မၤဃာ်ဒီးသိတစဲးဖိဒီးခွဲးဃ့ဃာ်အီၤ ဒီးဖၢနုာ်ဃာ်လၢဘူပူၤ ဒ်သိးသုတနဲဆံၣ်ဘူးနဲဆံၣ်ဘီတဂ့ၤ. ဘၣ်မနုၤဃိလၢယအဲၣ်ဒိးတဲတၢ်ကတိၤတဟါညါဒ်န့ၣ်လဲၣ်. ယထံၣ်ဘၣ်လၢ အပူၤကွံာ်ဒ်သိးပတၢ်လဲၤခီဖျိလၢပနီၢ်ဆံးခါ, ပတဘျီတခီၣ်န့ၣ် ခီဖျိလၢတၢ်သီၣ်ပံၤပှၤပံၤပှၤပံၤပှၤဒီး ပမိၢ်ပပၢ်ဖီအီၣ်ဂ့ၤမ့ၤတဘူၣ်ဘၣ်, ဖီအီၣ်ဂ့ၤပှၤထံတဘူၣ်ဘၣ်ဒီး ပဝဲဒၣ်ဒီးပကဲဖိသၣ်ဒီး ပဘၣ်ဟီၣ်ဘၣ်ကိး, ဒီးလၢတၢ်ဟီၣ်တၢ်ကိးအပူၤန့ၣ် ပှၤဒဲပမဲာ်ပှၤတီၢ်ပမဲာ်အိၣ်ဝဲနီၤ. အခီပညီန့ၣ် ဘၣ်မနုၤလဲၣ် မိၢ်ပၢ်သ့ၣ်တဖၣ်ခီဖျိလၢဘၣ်ပျံၤဝဲဒၣ်လၢ တၢ်မၤ ပှၤကခးကျိဖးဒိၣ်ဧါ အခီပညီန့ၣ် ယအဲၣ်ဒိးတဲဂ့ၤဒီပုၢ်ဒီဝဲၢ်သ့ၣ်တဟါညါန့ၣ် မ့ၢ်ဒၣ်တၢ်ဂ့ၢ်မနုၤလီၤ. မၤဃာ်တၢ်အီၣ်အဃ့သ့ၣ်တဖၣ် ဒီးခွဲးမံဃာ်အီၤ, ခွဲးမံဃာ်အီၤလၢအဝဲတၢ်အီၣ်သ့ၣ်တဖၣ်န့ၣ် ဒ်သိးကကဲဘျုးဝဲဒၣ်လၢ ခါဆူညါဖိဆံးသ့ၣ်တဖၣ် ပတဲတသ့ဘၣ်, အဆူၣ်ထဲလဲၣ် အကးထဲလဲၣ် ပဒုၣ်ပဒါန့ၣ် အတမံခ့ဘၣ် ဒီးပဝဲနာ်က့ပတဘၣ် ယတဲဒၣ်ခဲအံၤဒီး ယဘၣ်ခိၣ်ဒီးယဒုၣ်ဒါကွီၢ်က့ၤနီၤ. နီၢ်နီၢ်ဒ်န့ၣ် နီၢ်နီၢ်ဒ်န့ၣ် ပမ့ၢ်တဲလၢ ပှၤတနီၤတဲဝဲန့ၣ် တၢ်ဘံၣ်တၢ်ဘၢတအိၣ်ဘၣ်. ဘၣ်ဆၣ်နာ်က့လၢတၢ်အဲၣ်ဘၣ်သုကိးဂၤဒဲးပူၤန့ၣ် ယတဲတံၤတံၤလီၤနီၤ. ယကတဲညီကန့ၣ်နီၤ. အခီပညီန့ၣ် အခီပညီဖဲကိးဟ့ၣ်ကူၣ်ညီခံကပၤလၢာ် ဒီးယအဲၣ်ဒိးကတဲလၢ ပျီၢ်သုသးလၢတၢ်အီၣ်တၢ်အီသ့ၣ်တဖၣ်န့ၣ် ယဲဒ်န့ၣ် ယတအဲၣ်ဒိး မ့ၢ်တဲလၢတၢ်ကတိၤ BGF ဒီးဟဲထီၣ်ဒီးမၤဘၣ် ပှၤမ့ၢ်ခးသံဒီးသံထီၣ်ဝဲန့ၣ် ပှၤဖိသၣ်ဒူၣ်န့ၣ် ဟီၣ်ကီၢ်ကီၢ်န့ၣ် ပှၤကမၤသံဒီတဝီဟီဒီး ပတကွၢ်တမုာ်ကဘၣ်မ့ၢ်နီၤ. အဲၣ်ဒိးတဲန့ၣ် ဘၣ်ဆၣ်နာ်က့အီၤဒ်ဒီး မ့ၢ်မတၤတဂၤကဒီသဒၢသုလၢ ပှၤသံဒီတဝီလဲၣ်အီၤဒီး ပတသ့ၣ်ညါဘၣ်နီၤ. ပတဲ မ့မ့ၢ်လၢပယီၤသံဒီးပှၤဒီသဒၢအိၣ်ဝဲနီၤ, ပှၤဒီသဒၢအိၣ်ကနၤလီၤ. ပယီၤန့ၣ် မုၢ်မဆါနံၤညါပယီၤန့ၣ် ယတနာ်မ့ၢ်ဟဲဝံဒီးကျိဂၤခိၣ်အခိၣ် ဟဲကၤဆ့ကၤယၤသးန့ၣ် ဟဲခးသံပှၤကညီသုးမ့ၢ်ဂ့ၤ, ဟဲခးသံအဝဲဒူဖိသဝီဖိမ့ၢ်ဂ့ၤန့ၣ်, ပှၤဖီၣ်မ့ၢ်ချုးပှၤကိးအဂီၢ်န့ၣ် ပှၤဒီသဒၢအိၣ်ဒီဒူၣ်. အဃိန့ၣ် ပှၤကညီန့ၣ်ဒီသဒၢဃာ်ပယီၤဝဲန့ၣ်အိၣ်ဒီဒူၣ်. အဃိယအဲၣ်ဒိးတဲဂ့ၢ်အါလၢကဆီၣ်ဘၣ်တဲအါဘျီကဲထီၣ်ဒီး အခီပညီပတဲကမၣ်တၢ်နီၤ. အခီပညီန့ၣ် ယအဲၣ်ဒိးတဲဟ့ၣ်ဂံၢ်ဟ့ၣ်ဘါဒီပုၢ်ဒီဝဲၢ်ဖိဆံးသ့ၣ်တဖၣ်လၢ ဒီပုၢ်ဒီဝဲၢ်လၢမိၢ်ပၢ်လၢကစၢၢ်ခိၣ်ကျိကျါသ့ၣ်တဖၣ်လၢ ဂုာ်ကျဲးစၢးဆိကမိၣ်ဆိပာ်စၢၤတၢ်အီၣ်သ့ၣ်တဖၣ်နီၤ. ခံတီၢ်တပတီၢ်န့ၣ် ဆိကမိၣ်ဆိပာ်စၢၤလၢ ဘၣ်မနုၤလဲၣ်, ကသံၣ်ကသီအဂ့ၢ်စ့ၢ်ကီးနီၤ. ကသံၣ်ကသီန့ၣ် ဘၣ်မနုၤအဃိလၢယအဲၣ်ဒိးတဲဟ့ၣ်ဂံၢ်ဟ့ၣ်ဘါလၢကသံၣ်ကသီလဲၣ်နီၤ. ယအဲၣ်ဒိးတဲလၢ ယဟ့ၣ်ဂံၢ်ဟ့ၣ်ဘါလၢကသံၣ်ကသီ တနံၤန့ၣ် သုကဆိးက့ သုကဆါဘီ သုကအိၣ်လၢကစၢၢ်ခိၣ်ကျိကျါ သုကဖီၣ်လီၤစုဒီးခိၣ်နၢ်တချုးဘၣ်. သုကဖီၣ်လီၤစု သုဖီၣ်ဒီးခိၣ်နၢ်တနံၣ်ဘၣ်. ဘၣ်အဃိန့ၣ် ကကဲထီၣ်ဘၣ်ပှၤအသးဒ်န့ၣ်နီၤ. အဃိန့ၣ် အဝဲန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဆိပာ်စၢၤသုဒ်န့ၣ်နီၤ. ကဲ, ဝံၤဒီး ယအဲၣ်ဒိးတဲစ့ၢ်ကီး တဟါညါအံၤ BGF အတၢ်ဟူးတၢ်ဂဲၤတခါ, ပဝဲန့ၣ် ပစူးကွံာ်ဝဲဒၣ်လၢတၢ်ဒုးလၢကျဲပှဲၤဘိလဲၣ်န့ၣ် BGF စ့ၢ်ကီး ယအဲၣ်ဒိးမၢအမၤလိန့ၢ်က့ၤစ့ၢ်ကီးတၢ်ဂ့ၢ်ဝဲအံၤ. ဘၣ်ဆၣ်သနာ်က့ ယဆိကမိၣ်လၢ အဝဲသ့ၣ်ဒီးကူၣ်ဘၣ်ကူၣ်သ့ဒိးန့ၢ်ပှၤစဲးနီၤ. ပှၤမီၤဆံၣ်သူးမ့ၢ်တဲဒၣ်ဒီး ကနၣ်မုာ်ရၣ်ဒီး ပုၢ်ဧၢ တမ့ၢ်ဘၣ် ပတလဲၤဘၣ်နီၤ. ကဲ, ယအဲၣ်ဒိးတဲကၠီဧၢ တဟါညါအံၤနီၤ. ကၠီဧၢ, စးထီၣ်လၢနက့ၤလီၤလၢပယီၤကျါ ဒီးနမၤဝဲဒၣ်ကညီနံၣ်ထီၣ်သီမ့ၢ်ဂ့ၤ, နမၤကညီမၤထူရၤမုၢ်နံၤမ့ၢ်ဂ့ၤ, နမၤမုၢ်နံၤဒိၣ်မုၢ်ထီတနံၤလၢ်လၢ်န့ၣ် နတလဲၤဃ့ခွဲးလၢပယီၤဘၣ်န့ၣ် အိၣ်တခါခါနီၤ. အဝဲန့ၣ် ယအဲၣ်ဒိးသံကွၢ်ဝဲဒၣ်လၢ ကၠီမီၤဆံၣ်သူးနီၤ, ယမ့ၢ်ဖါတံၢ်မီၤဆံၣ်သူးနီၤ. အဃိပထံၣ်ဘၣ်လၢခဲအံၤန့ၣ် လၢဘူၣ်သိၣ်ကီၢ်ဆၣ်ပူၤမ့ၢ်ဂ့ၤ, လၢဒွဲၣ်လိကီၢ်ဆၣ်ပူၤမ့ၢ်ဂ့ၤ, ကီၢ်ဆၣ်တဘ့ၣ်ဒီးတဘ့ၣ်လၢအဘူးဝဲဒၣ်သ့ၣ်တဖၣ်န့ၣ် ကၠိကီၢ်လၢ ပကညီ KED လၢအပာ်လီၤဝဲလၢအပူၤကွံာ်အသိးန့ၣ် မ့ၢ်ဘၣ်အိၣ်လၢ 7 တီၤ 8 တီၤ တီၤ 10 န့ၣ် မုၢ်မဆါတနံၤညါန့ၣ် ဘၣ်တၢ် control အီၤလၢပယီၤဒီး BGF အဃိသတးဒီး ကလဲၤအိၣ်က့ၤလၢအတီၤ 10 န့ၣ် တတုၤလၢၤဘၣ်. အိၣ် 7 တီၤ 8 တီၤန့ၣ် တတုၤလၢၤဘၣ်. အိၣ်ထီၣ်က့ၤလၢမုၢ်ဆ့ၣ်မုၢ်ဂီၤကၠိဒ်သိး အဝဲပကတဲလဲၣ် ဂ့ၢ်ခီၣ်ထံးကၠိဖိသ့ၣ်တဖၣ်လီၤ. ဒီးခါန့ၣ် BGF န့ၣ် သးတဲသးမၤတၢ်လၢသးပှၤကလုာ်အဂီၢ်, ဒီးအပှၤကလုာ်အဖိအလံၤ ပတတဲလၢပှၤဂၤအဖိအလံၤဘၣ်, တဲညီလၢအကစၢ်အဖိအလံၤ, အကစၢ်အဖိအလံၤဒၣ်လဲာ်န့ၣ် အိၣ်ဘၣ်ကၠိအပတီၢ်ထဲန့ၣ် မ့ၢ်အဆိကမိၣ်ဝဲဒ်လဲၣ်နီၤ. ဒီးတဟါညါအံၤ ယသကိးတဂၤတဲကွံာ်ယၤ, တဲ BGF တၢ်တဲသး ပဟဲက့ၤအီၣ်ပယီၤလါလဲနာ်က့ ပဒုးပယီၤလၢကျဲတဘိက့ၤ. ဒီးယကနၣ်ဒီးတၢ်လီၤနံၤထီၣ်ယၤ ဘၣ်ဆၣ်နာ်က့ ယတတဲတၢ်နီတမံၤဘၣ်, ယတဲဂ့ၤဝဲမ့ၢ်အတဲတၢ်ဘၣ်ဒီး နဆိကမိၣ်သကိးသးကွၢ်တကဲး, နက့ၤအီၣ်လီၤပယီၤလါလဲ, ယတဲထီဘိလီၤ, ပှၤနသးသမူမးတလီၤကီနၤဘၣ်, နအီၣ်လါလဲတခါန့ၣ် ပှၤတဆိကမိၣ်လၢနဂ့ၢ်ဘၣ်, ဆိကမိၣ်တၢ်ဝဲန့ၣ် နသးသမူန့ၣ် နကဟဲထီၣ်လၢသုးက့ 5 မ့ၢ်ဂ့ၤ နကလဲၤသုးက့ 1 မ့ၢ်ဂ့ၤ နကလဲၤလၢ အခီပညီ ယအဲၣ်ဒိးတဲ ဒီပုၢ်ဒီဝဲၢ်လၢန့ၣ်မး မဲာ်ပြ့ၤမဲာ်ကနီၣ်, မဲာ်ပြ့ၤမဲာ်ကနီၣ်ဒီးထံသဒီၣ်ထၣ်, အဝဲကၠီၤကျိက့ၣ်ကျီလၢအဝဲသ့ၣ်နါလၣ်, ပှၤသ့ၣ်တဖၣ်န့ၣ်န့ၣ် ကြၢးဆိကမိၣ်စ့ၢ်ကီးနီၤ, ယအဲၣ်ဒိးတဲလၢကြၢးဆိကမိၣ်စ့ၢ်ကီး, သုသးသမူန့ၣ် သုကအီၣ်ပယီၤလါလဲန့ၣ် သုတဲလၢသုကဒုးပယီၤ, သုအီၣ်ပယီၤလါလဲန့ၣ် သုကဒုးပယီၤ, ဒီးလၢသုမၤဝဲဒၣ် သုဟဲဒုးသုပှၤကညီဒီးသုကသံန့ၣ် ပယီၤ သုဆိကမိၣ်လၢသုပယီၤလီၤကီသုကး, သုဆိကမိၣ်စ့ၢ်ကီးကးတဘျီဘျီ, ယဆိကမိၣ်လၢ ပယီၤတဆိကမိၣ်တၢ်နီတမံၤဘၣ်လၢသုန့ၣ်, သုသံန့ၣ် ပယီၤဒဲဒံးတၢ်ဟီစုဒံး ဆီခံဘ့ၣ်တဖှံလိာ်သးဒ်တထၢဃီန့ၣ် မတၤတဂၤလဲၣ်, မတၤတဂၤလၢသးကတဲလၢ တၢ်ဝဲတကြၢးတဘၣ်ဘၣ်လဲၣ်. တၢ်ဝဲ ပအဲၣ်ဒိးတဲ ပအဲၣ်ဒိးတဲလိဆီက့ၤဒီး အဃိဒီပုၢ်ဒီဝဲၢ် ယအဲၣ်ဒိးတဲ ဒီပုၢ်ဒီဝဲၢ် BGF သ့ၣ်တဖၣ် သုတၢ်ဆိကမိၣ်လၢဖးထီ, သုတၢ်သ့ၣ်ညါအပတီၢ်ဖုၣ်စဲးဖိ, သုတၢ်ဆိကမိၣ်လၢဖးထီညါ, ခီဖျိသုတၢ်သ့ၣ်ညါအပတီၢ်ဖုၣ်အဃိသတးန့ၣ် သုဘၣ်ဟဲက့ၤမၤနာ်က့ၤသုပုၢ်သုဝဲၢ် သုမိၢ်သုပၢ်, သုမုၢ်ဂၢ်ဖါတံၢ်, သုဘိ, သုတမုၣ်တခွါ, သုဆိကမိၣ်လၢသုဝံထီၣ် AR တခိၣ်, သုကၤထီၣ် uniform, သုတဆိကမိၣ်လၢသုမုၢ်ဂၤဖါတံၢ်ကွၢ်သုလၢသုနီၢ်ဆံးခါဘၣ်, ယအဲၣ်ဒိးတဲသုလၢ ယအဲၣ်ဒိးတဲညီကဲန့ၣ်မ့ၢ်နီၤ, သုတဆိကမိၣ်လၢသုမုၢ်ဂၤဖါတံၢ်ကွၢ်သုလၢသုနီၢ်ဆံးခါဘၣ်, သုတဆိကမိၣ်လၢသုမုၢ်ဂၤဖါတံၢ် ဘၣ်ကွၢ်ထွဲသုမိၢ်သုပၢ်လၢသုနီၢ်ဆံးခါဘၣ်. သုတၢ်သ့ၣ်ညါမ့ၢ်အိၣ်န့ၣ် ယတအဲၣ်ဒိးတဲလၢ သုတမၤတၢ်ကဲန့ၣ်ဘၣ်. ပယီၤန့ၣ် မၤအတၢ်န့ၣ်မၤဟီ တဘၣ်တၢ်နီတမံၤအမၤဟီ. အခဲအံၤ အဘူးကတၢၢ်လီၤ မဲာ်ပြံကရူၢ် မဲာ်ပြံကရူၢ်လီၤ ယကအဲၣ်ဒိးတဲ, ယကယၢၤထီၣ်ညီပှၤမံၤ, မီၤနံၤ မီၤညိၣ်သ့, ပိာ်မီၤဆံး, အတၢ်ကတိၤန့ၣ်အကတိၤတၢ်မနုၤလဲၣ်ကဲန့ၣ် သုအိၣ်သုသဝီဒိၣ်န့ၣ်ဒီး မဲာ်ပြံကရူၢ်ခိၣ်ဒီး မ့ၢ်ဒၣ်သုမုၢ်ဂၤဖါတံၢ်လီၤ. သုဝဲသုကဲပှၤမဲာ်ပြံဖိလီၤ. မီၤနံၤဒီးမီၤညိၣ်သ့နီၤ, သုသးဟ့ယၤ သးဟ့ယၤဒီး ယတနၢ်ပၢၢ်တဲတယၤတဘၣ်ကဘၣ်နီၤ. ယအဲၣ်ဒိးတဲသုမ့ၢ်စ့ၢ်ကီးပှၤတဖုလီၤ. ကဲ, ပိာ်မီၤဆံး နဲဒီးလၢညါန့ၣ် ပကတဲလဲၣ် နကဲဘူး KNU သုး, ဒီးနဖိနမါန့ၣ် မ့ၢ်ဒၣ် KNU ဒီး ပတဲထီဘိလီၤမး တမ့ၢ်ဒီးပှၤယံၤဒီးပှၤဘၣ်. ပတဒူၣ်ဃီ ပတထၢဃီ ပကမၤသံလီၤပသးန့ၣ် မ့ၢ်သုသးတဆးဘၣ်ဟီ, တဲဆိကမိၣ်နီၤ, ယအဲၣ်ဒိးတဲန့ၣ် ဝဲပထံၣ်သုဒီး ပမ့ၢ်တဲလၢပထံၣ်သုဒီး ပကမၤသံသုမးပသးတတိၤလၢၤ, ပကခးသုမးပသးတတိၤလၢၤ, ဒီးဘၣ်မနုၤအဃိလၢသုပာ်သုသးကဲန့ၣ်လဲၣ်, လီၤကမၢကမၣ်အံၤ လါလဲဖိ ခံကလီၢ်သၢကလီၢ်, ခံကလီၢ်သၢကလီၢ်န့ၣ် သုဆိကမိၣ်တမ့ၢ်တၢ်မနုၤလဲၣ် လၢက့ပယီၤ တမ့ၢ်တၢ်နီတမံၤဘၣ်. သုကြၢးဆိကမိၣ်စ့ၢ်ကီး, ယအဲၣ်ဒိးတဲလၢသုကြၢးဆိကမိၣ်စ့ၢ်ကီး. အဃိခဲအံၤန့ၣ် သုမၤနၢၤစ့ၢ်ကီးသုပုၢ်သုဝဲၢ်, သုမၤနၢၤ, သုမၤနၢၤသုပုၢ်သုဝဲၢ်မၤတကး သုမၤနၢၤလီၤသုကစၢ်. သုမ့ၢ်သံကွံာ်မး, သုမ့ၢ်သံကွံာ်တနံၤန့ၣ် သုဖိလၢကဟဲအိၣ်ဖျဲၣ်လီၤလၢတၢ်လီၢ်ခံတဂၤန့ၣ် သုဒုးအိၣ်လီၤမဲာ်ပြံမဲာ်ကနီၣ်မဲာ်, ကမၤမီကၠိလီၤ. ကမၤမီကၠိန့ၣ် အိၣ်တုၤတီၢ် 10 လီၤ. သုကလဲၤထီၣ်မ့ၢ်သုမၤလိစ့ၢ်ကီးတၢ်တန့ၣ်နီၤ, ပသ့ၣ်ညါလံတက့ၢ်နီၤ, လၢညါပလဲၤအိၣ်ဘၣ်ကၠိတၢ်ပၢ်န့ၣ် တၢ်လၢပယီၤပၢပှၤဆၢကတီၢ်န့ၣ် ယကတဲကသုအဝဲမ့ၢ်သုဝဲသုလဲၤမၤလိဘၣ်လဲၤမၤလိ ပှၤလၢလဲၤမၤအိၣ်ဘၣ်ကၠိလၢကမၤမိၢ်ရံ ဆိကမိၣ်လၢလၢကကျၢၤလီၤ. ပှၤကညီဖိန့ၣ် ကဖျိလၢကးန့ၣ် တဖျိနီတဘျီဘၣ်. အ့ၣ်တအိၣ်နီတဘျီဘၣ် မ့မ့ၢ်လၢကီၤလၤဝါကျိာ်န့ၣ် ကးကၠံန့ၣ် တဖျိနီတဘျီဘၣ် ခးလီၤ. အန့ၣ်ပှၤကညီဖိ အတၢ်အိၣ်မူ နပှၤပယီၤအိၣ်လၢ အအိၣ်လၢပယီၤအကျါလၢ ရပ်ကွက် 6 ရပ်ကွက် 7 ဖဲန့ၣ်ပှၤကညီဖိခဲလၢာ်လီၤ လၢကမၤမိၢ်ပတီၢ်န့ၣ် ဖဲန့ၣ်တဖျိဘၣ်လၢကးကၠံနီတဘျီဘၣ် ဖျိလၢကးခွ့လဲလဲလီၤ. အန့ၣ်သုဒုးတၢ်လၢအဝဲသ့ၣ်အဂီၢ်န့ၣ်ဧါ, သုဒုးတန့ၢ်ဘၣ်. ဘျီဒီးလၢအဂၤတမံၤ သုကမၤဝဲနံၣ်ထီၣ်သီ သုကဆီလီၤသု KNU နီတယၢ်, သုကမၤသုမၤန့ၢ်ဧါ, သုမၤတန့ၢ်ဘၣ်. ပယီၤတဲသု သုဘၣ်မနုၤကနၣ်ခဲလၢာ် အဝဲန့ၣ် ယအဲၣ်ဒိးတဲလၢယတၢ်ပာ်သး ဒီးသုထံၣ်မ့ၢ် သုမ့ၢ်ထံၣ်ကမၣ်ယၤတထံၣ်န့ၣ်လီၤ. အခီပညီန့ၣ် အိၣ်လၢယတဲပၠးသဘီတယၤတကဲအံၤ ပတတဲဒံးဟီၣ်ခိၣ်ကပ့ၤဂ့ၢ်ဒံးဘၣ်နီၤ. ပမ့ၢ်တဲလၢဟီၣ်ခိၣ်ကပ့ၤဂ့ၢ်န့ၣ် အိၣ်ဒံးဒီဒူၣ်ဒံး, သုဆၢထၢၣ်တန့ၢ်တၢ်နီတမံၤဘၣ် သုဒုးတၢ်လၢသုပှၤကလုာ်အဂီၢ်. ခီပညီန့ၣ် ပဝဲန့ၣ် ပတဲလၢ KNU န့ၣ် ဒုးဝဲဒၣ်လၢအပှၤကလုာ်အဂီၢ်, ခီဖျိလၢအဒုး control ပယီၤတန့ၢ်ဘၣ်အဃိ မ့ၢ်ဘၣ်ဂုာ်ခံန့ၣ်, ဒီး တဘျီဘျီန့ၣ် အဂံၢ်ဆူၣ်, တဘျီဘျီန့ၣ် အဂံၢ်စၢ်, တဘျီဘျီအဂံၢ်ဆူၣ်ဂံၢ်စၢ်န့ၣ် ဖဲအဝဲမ့ၢ်က့ၤဒိၣ်စိကဒါက့ၤန့ၣ် ထံဖိကီၢ်ဖိဟီၣ်ခိၣ်ကပ့ၤန့ၣ် က့ၤန့ၢ်ဘၣ်က့ၤဝဲလီၤ. ဒီးကဟ့ၣ်လီၤက့ၤထံဖိကီၢ်ဖိလီၤ. အခဲက့ၤကွၢ်တၢ်ဒိနိၣ်တယၤ မဲာ်ပြံမဲာ်ကနီၣ် လၢတၢ်သ့ၣ်တဖၣ်န့ၣ်န့ၣ် အကဲဝဲဒၣ်ဒ်လဲၣ်. အခီပညီ KNU ဒုးတၢ်မ့ၢ်နၢၤန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် ကက့ၤကမၤက့ၤဟီၣ်ခိၣ်ဒီးအကပ့ၤဒီးကစၢ်လီၤ. ခီဖျိလၢသုဃိအဃိသတးန့ၣ် ထံဖိကီၢ်ဖိသ့ၣ်တဖၣ်က့ၤအိၣ်တဘူၣ်ဘၣ်မၤတသ့ဘၣ်ဒီး ဟီၣ်ခိၣ်ဒိၣ်န့ၣ်လီၤဃီသံလီၤ. သုဒီသဒၢအဝဲသ့ၣ်တန့ၢ်တၢ်နီတမံၤဘၣ်န့ၣ် ပတတဲလၢအဂ့ၢ်ဘၣ်. လၢပှၤသ့ပှၤဟံၣ်ပှၤဃီဟီၣ်ခိၣ်ကပ့ၤန့ၣ် ပတတဲဒီးတဲဒံးဘၣ်. သုဟီသုတဲလၢသုမၤတၢ်လၢသုပှၤကလုာ်အဂီၢ်က့, နိၣ်ထၣ်ပှဲၤထၣ်တလးဟီၣ်ခိၣ်ပနွဲၣ်ကျါ လွးစ့ၣ် အိၣ်ဒီ သုဒီသဒၢန့ၣ်ဧါ တန့ၢ်ဆိလိာ်ဘၣ်. သုဒီသဒၢသုဟံၣ်ကစၢ်လၢဖျၢၣ်တန့ၢ်ဘၣ်. ဘၣ်မနုၤအဃိလၢယတဲလၢန့ၣ် ပတဲလၢ ဖဲမဲာ်ပြံ ပကတဲလၢဖဲမဲာ်ပြံ စးထီၣ်ဖဲမဲာ်ပြံလီၤ ဘၣ်မနုၤ ဘိၣ်မီၤဆံၣ်ဒီး မီၤနံဒီး မီၤညိၣ်သ့န့ၣ် အဝဲသ့ၣ်အိၣ်ဖဲတၢ်လီၢ်ဖဲန့ၣ် လၢအဝဲန့ၣ်မး လၢဒ့ၣ်လၢဂ့ၢ်န့ၣ် အိၣ်ဒံးဒီဒူၣ်ဒီး BGF ဖဲန့ၣ် ယသ့ၣ်ညါ, ယတအဲၣ်ဒိးတဲအဂ့ၢ်ဘၣ်နီၤ. ယတအဲၣ်ဒိးတဲဒံးတၢ်ဂ့ၢ်တၢ်ကျိၤဒိၣ်န့ၣ်ဘၣ်. ခီပညီန့ၣ် ပသ့ၣ်ညါဃာ်သုဂ့ၢ်သုကျိၤဒီဒူၣ် ပတအဲၣ်ဒိးတဲဘၣ်. ဘၣ်မနုၤအဃိလၢပတအဲၣ်ဒိးတဲဘၣ်လဲၣ်. နပီးလီၤဒီးဘၣ်လၢနကစၢ်ခီၣ်လိာ်ဃံလဲလဲလီၤ ပှၤခီၣ်လိာ်ဃံဒိၣ်ဘၣ်နီၤ. အဃိယအဲၣ်ဒိးတဲလၢပှၤလၢအဟူးဂဲၤနးနးလၢအဘၣ်ဒိဝဲထံဖိကီၢ်ဖိသ့ၣ်တဖၣ် အခဲမီၤနံမီၤညိၣ်သ့ ဘိၣ်မီၤဆံၣ် သးဘဲ, သးဘဲန့ၣ်အိၣ်ဝဲလၢနိၣ်ပျ့ၣ်, ယသ့ၣ်ညါအဂ့ၢ်ခဲလၢာ်, အိၣ်နိၣ်ပျ့ၣ် မၤနးထံဖိကီၢ်ဖိန့ၣ် စးထီၣ်လၢကၠိၤမနုၤ လၢခိၣ်ဘီဘီကၠိၤ တုၤလီၤလၢခဲအံၤ ဘၣ်သ့ၣ်သ့ၣ်ယတဲယဲဒၣ်ကသးဟ့ၣ်ယၤသ့, အဃိစးထီၣ်မၤနးဝဲလၢန့ၣ်န့ၣ် တုၤခဲကနံၣ်န့ၣ် မၤထံဖိကီၢ်ဖိတဘျဲဒံးဘၣ်. ဒီးသုဝဲသုတဆိကမိၣ်လၢသုကသးပှၢ်ဧါ. သုဖိသုလံၤခဲကီးမး သုတဆိကမိၣ်, ပှၤဖိပှၤလံၤကဒိၣ်ထီၣ်ကမၤနးက့ၤသုဖိ သုတဆိကမိၣ်လၢၤကီး. တအဲၣ်ဒိးတဲလၢပျီၢ်သုသးတစဲးဖိနီၤ, အဝဲန့ၣ် မ့ၢ်ဒၣ်တၢ်ဟ့ၣ်ပျီၢ်ဒီး ဟ့ၣ်သ့ၣ်ညါလၢဒီပုၢ်ဒီဝဲၢ် သုးက့ယဲၢ်ပူၤ ဘၣ်ဃးတၢ်အီၣ်တၢ်အီ, ခံထံၣ်တထံၣ်ဟ့ၣ်တပျီၢ်လၢအဝဲ BGF သ့ၣ်တဖၣ် သုကြၢးဒိၣ်သူၣ်ဒိၣ်သး, အဝဲန့ၣ်မ့ၢ်ဒၣ် လၢခံကတၢၢ်ယတၢ်အဲၣ်ဒိးတဲလီၤမးနီၤ. သုမ့ၢ်ထံၣ်ကမၣ်ယၤဒီးထံၣ် မၤတဘၣ်ဘၣ်, ခီပညီဒီး သုတဲသုဝဲသုသံလၢပယီၤအဂီၢ်မၤထူရၤဒီး ဝဲပကသံလၢပှၤကညီအဂီၢ်မၤထူရၤက့ၤနီၤ, သုကမၤဘၣ်ဖုးတၢ်ကဲန့ၣ်မးနီၤ, တၢ်ဘျုးတၢ်ဖှိၣ်ကိးဂၤဒဲးလီၤ. Thank you, sir. Bye bye.